ဆိကတၢၢ်န့ၣ် ပသးခုဒီးစံးဘျုးဘၣ်ကစၢ်ယွၤ, လၢကစၢ်ယွၤဆှၢခီဖျိပှၤလၢပတၢ်အိၣ်မူအပူၤတနံၤဘၣ်တနံၤ, ဒီးပလဲၤခီဖျိပမုၢ်နံၤမုၢ်သီသ့ၣ်တဖၣ်န့ၣ် ပပှဲၤဘၣ်ဒီးယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါလီၤ. ဒီးပကွၢ်ကဒါက့ၤအဘူးကတၢၢ်တနွံအံၤန့ၣ် ပလဲၤခီဖျိဘၣ်ပှဲၤဒၣ်တဂၤလၢပလီၢ်ပသနၢၣ်ဒၣ်ပှဲၤ, ဒီးပတနၢ်ဟူလီၢ်ပအ့ၣ်ပကျိၤလၢအအၢသီလီၤတမ့ၢ်ဘၣ်. အဃိဒီးပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်ပကွၢ်ကဒါက့ၤတနွံအံၤန့ၣ် ဖဲမဟါကတနံၤန့ၣ် ပလဲၤပာ်လီၤက့ၤဝဲဒၣ်ပတၢ်အိၣ်ဖှိၣ်နဲၣ်ရွဲၣ်သဃဲ အဖိဒိၣ်ခွါ ပၢ်တၢ်ဒုးအဒဲဟီၣ်ခိၣ်, ဒီးပဝဲဒၣ်အ့ဘ့းန့စၢ်တၢ်အိၣ်ဖှိၣ်န့ၣ် ပလဲၤတဘျုးဒံးတဘျုးဂၤညါ, အဃိဒီးမ့ၢ်တၢ်သးခု, ဒီးပဖိဒိၣ်ခွါတဂၤအံၤန့ၣ် ပကွၢ်ကဒါက့ၤန့ၣ် အဝဲပဆိကမိၣ်လၢအတံၤသကိးတအိၣ်ထဲထဲန့ၣ်ညါဘၣ်, ဘၣ်ဆၣ်သနာ်က့ဒီးတုၤလၢပလဲၤန့ၣ် ပှၤပှဲၤဝဲဒၣ် တၢ်သံအလီၢ်န့ၣ် ပှၤပှဲၤဝဲဒၣ်, ဒီးတၢ်အိၣ်ဖှိၣ်ကိးဖုဒဲးန့ၣ်လဲၤဝဲဒၣ်, ဒ်အမ့ၢ်ဝဲဒၣ် Bethesda မ့ၢ်ဂ့ၤ, KCRC မ့ၢ်ဂ့ၤ, Anglican မ့ၢ်ဂ့ၤ, Denver မ့ၢ်ဂ့ၤ, အ့ဘ့းန့စၢ်မ့ၢ်ဂ့ၤ, ပလဲၤလီၤ. နာ်က့န့ၣ် ပပှၤမုၣ်ကရၢခိၣ်အဝဲသံကွၢ်ယၤ ပဟဲထီၣ်ဂၤတၢ်သးအုးဖီခိၣ်ဘၣ်ဝဲဒၣ်, အဘျီဒီးယတဲအီၤ ယၤန့ၣ်ယပာ်ဖှိၣ်န့ၣ်ဘၣ်ဆူၣ် သုမ့ၢ်တဒုးသ့ၣ်နီၣ်ယၤဘၣ်န့ၣ် ယတၢ်မ့ၢ်ယတသ့ၣ်နီၣ်အံၤဘၣ်ဘၣ်. အဃိန့ၣ် တုၤလၢဂ့ၤတုၤလၢဂ့ၤန့ၣ် ဒီးပဒုးသ့ၣ်နီၣ်လီၤက့ၤပကီၢ်ဖိသး ဖဲတၢ်သူၣ်အုးသးအုးအဆၢကတီၢ်န့ၣ် ပမ့ၢ်သးပ့ၤနီၣ်ပသးတဂၤဒီး ပမ့ၢ်သ့ၣ်နီၣ်ပသးတဂၤဒီး ပဒုးသ့ၣ်နီၣ်လီၤက့ၤပကီၢ်ဖိသးဒ်သိးဒီး တၢ်လီၤဖဲးလီၤဟိသ့ၣ်တဖၣ် သုတအိၣ်ထီၣ်တဂ့ၤ, ဒီးပထံၣ်ဘၣ်လၢတၢ်ခဲလၢာ်ခဲဆ့န့ၣ် ယသးဂ့ၤဂ့ၤဘၣ်ဘၣ်, ဒီးပဖိဒိၣ်ခွါတဂၤအံၤန့ၣ် လၢအပုၢ် အဝဲပၢ်တၢ်ဒုးအဒဲဟီၣ်ခိၣ်အခါန့ၣ် ယလဲၤစ့ၢ်ကီး ယလဲၤ ဖဲန့ၣ်အခါန့ၣ်ဘၣ်လၢ COVID အဆၢကတီၢ်ဒီး ပှၤအိၣ်ဒၣ်စှၤလီၤ. ဖဲမဟါကတနံၤဒီး ပှၤအိၣ်ဝဲဒၣ်အါဒံအါဂၤအဃိဒီး မ့ၢ်တၢ်သးခု တၢ်လၤကပီၤ လၢပဝဲဒၣ် ပှၤလၢပပာ်ထွဲလီၤပသး ပရ့လိာ်မုာ်လိာ်ပသး ပဟ့ၣ်ဂံၢ်ဟ့ၣ်ဘါလိာ်ပသး လၢတၢ်ပာ်လီၤက့ၤဒဲဟီၣ်ခိၣ်တဘျီအံၤန့ၣ်လီၤ. ဒီးအဒိအါန့ၣ် ကတီၢ်နၣ်ရံၣ်အံၤန့ၣ် တနွံအံၤန့ၣ် စံးဘျုးဘၣ်ပှၤမုၣ်ကရၢခိၣ်, ဒီးပှၤမုၣ်ကရၢအဝဲသ့ၣ်ဟံးန့ၢ်တၢ်ဆၢကတီၢ်ဒီး အဝဲဟ့ၣ်ယၤတၢ်ဆၢကတီၢ်ဒ်အံၤအဃိဒီး ယသးခု ဒီးယစံးဘျုးလီၤအီၤဒိၣ်မးန့ၣ်လီၤ. ဒီးတနွံအံၤန့ၣ် ဒ်ပသ့ၣ်ညါဘၣ်အသိးလီၤ. ဖဲမုၢ်ကၢၢ်န့ၣ် ပဖိဒိၣ်မုၣ်သရၣ်မုၣ်အနီၢ်ကစၢ်ဒၣ်ဝဲ ပာ်ဖျါတ့ၢ်ဝဲဒၣ် တနွံအံၤန့ၣ်မ့ၢ်ဝဲဒၣ် လါအီကူး 3 နံၤတနွံန့ၣ် မ့ၢ်ဝဲဒၣ်လံာ်စီဆှံအမုၢ်နံၤ အဃိဒီး ပစံးဘျုးကစၢ်ယွၤ လၢတချုးန့ၣ် ကဒီးပှၤလၢ လံာ်စီဆှံအမုၢ်နံၤ လၢပကမၤလၤကပီၤဘၣ် လံာ်စီဆှံအမုၢ်နံၤအတၢ်ရဲၣ်တၢ်ကျဲၤန့ၣ်လီၤ. ဒီးဖဲ ထါစံးထီၣ်ပတြၢၤ အယုၢ် 119 အဆၢဖိ 130 န့ၣ် တဲဝဲဒၣ် တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ်ဒီး ဒုးနၢ်ပၢၢ်ပှၤလၢအတမၤလိဘၣ်တၢ်ဘၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လံာ်စီဆှံ ကစၢ်ယွၤအကလုၢ်ကထါန့ၣ် ပမ့ၢ်အိးထီၣ်အီၤ ဒီးပမ့ၢ်ဖးအီၤန့ၣ် ဒုးကပီၤထီၣ်တၢ် အခီပညီန့ၣ် ဒုးထံၣ်က့ၤပှၤတၢ် ဒုးထံၣ်က့ၤပှၤတၢ်မ့ၢ်တၢ်တီသ့ၣ်တဖၣ် အဝဲပာ်ဖျါထီၣ်ဝဲဒၣ်လၢ ပမ့ၢ်မၤလိတၢ်လၢတၢ်ကူၣ်ဘၣ်ကူၣ်သ့အကၠိန့ၣ် ပကန့ၢ်ဘၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့ဒီး ပမ့ၢ်အိးထီၣ်ဖးဝဲဒၣ်ကစၢ်ယွၤအကလုၢ်ကထါန့ၣ် ပကကဲဝဲဒၣ်ပှၤကူၣ်ဘၣ်ကူၣ်သ့ဒိၣ်န့ၢ်ဒံး ပှၤလၢအမၤလိတၢ်လၢတၢ်ကူၣ်ဘၣ်ကူၣ်သ့အကၠိန့ၣ်လီၤ. အဃိန့ၣ် ဒ်သိးဒီးပကကဲထီၣ်ဘၣ်ပှၤကူၣ်ဘၣ်ကူၣ်သ့အဂီၢ်န့ၣ် ပကဘၣ်အိးထီၣ်ဖးကစၢ်ယွၤအကလုၢ်ကထါန့ၣ်လီၤ. ပမ့ၢ်အိးထီၣ်ဖးကစၢ်ယွၤအကလုၢ်ကထါဒီး ပကကဲဝဲဒၣ်ပှၤကူၣ်ဘၣ်ကူၣ်သ့လီၤ. ယနာ်လၢပဝဲဒၣ်ကိးဂၤဒဲး လၢပဟဲဖဲအံၤသ့ၣ်တဖၣ်န့ၣ် ပကအိးထီၣ်ဖးကစၢ်ယွၤအကလုၢ်ကထါကိးဂၤဒဲးလီၤ. ဖုတလးဝါ နဖးကစၢ်ယွၤအကလုၢ်ကထါစ့ၢ်ကီး ယံာ်ယံာ်ဖးတဘျီ, ယံာ်ယံာ်ဖးတဘျီ, ယံာ်ယံာ်ဖးတဘျီန့ၣ်ဂ့ၤလီၤ. လၢအပူၤကွံာ်နံၣ်အံၤ ယဟ့ၣ်လီၤဝဲဒၣ် ပှၤကိးဂၤဒဲးလၢလံာ်စီဆှံ ပှၤဖိဒံဖိသၣ် ပှၤသူၣ်စၢ်သးဘီၣ် ပှၤသူၣ်က့သးပှၢ်ကိးဂၤဒဲး လံာ်စီဆှံ ဒ်သိးဒီးသုကဒိးန့ၢ်ဘၣ်လံာ်စီဆှံ ဒီးသုကဖးကိးနံၤဒဲး တဘျီတခီၣ်စ့ၢ်ကီးန့ၣ်လီၤ. နီတဘျီဘၣ်ဒ်တမ့ၢ်ကီးဘၣ်နီၤ, ဒ်လဲၣ်ဒ်လဲၣ်ဒ်လဲၣ်န့ၣ် ပမှံပပှၢ်မၤထါဒီးတဲဝဲဒၣ်, ယွၤဟ့ၣ်လီၤပှၤလံာ်တၢ်ဖံး နတဖးနမဲာ်ပ့ၢ်သံနီၤ, ပမဲာ်ပ့ၢ်သံအခီပညီန့ၣ် အဲၣ်ဒိးတဲဒၣ်မနုၤ ဟါ မဲာ်တထံၣ်တၢ်လၢၤဘၣ်နီၤ, ပမ့ၢ်အိးထီၣ်ဖးကစၢ်ယွၤအကလုၢ်ကထါန့ၣ်နီၤ, အဝဲဒၣ် လၢကစၢ်ယွၤအကလုၢ်ကထါလံာ်စီဆှံအပူၤန့ၣ် အိၣ်ဒီးတၢ်ဆိၣ်ဂ့ၤဆိၣ်ဝါခူသူၣ်သ့ၣ်တဖၣ်အိၣ်ဝဲဒၣ်အါအါဂီၢ်ဂီၢ်, ပကထံၣ်န့ၢ်ဘၣ်တၢ်ဆိၣ်ဂ့ၤဖဲန့ၣ်သ့ၣ်တဖၣ်, ဒီးပမ့ၢ်တအိးထီၣ်ဖးကစၢ်ယွၤအကလုၢ်ကထါလံာ်စီဆှံဘၣ်ဒီး ပတထံၣ်န့ၢ်တၢ်ဆိၣ်ဂ့ၤသ့ၣ်တဖၣ်ဘၣ်. ပတထံၣ်န့ၢ်တၢ်ဆိၣ်ဂ့ၤသ့ၣ်တဖၣ်ဘၣ်အဃိဒီး လီၤဂာ်ဒ်သိးဒီးပမဲာ်ပ့ၢ်သံး, ပမဲာ်ပ့ၢ်သံး, ပဝဲကိးဂၤဒဲးဖဲအံၤန့ၣ် ပမဲာ်တပ့ၢ်သံးနီတဂၤမ့ၢ်ဧါ. ပမဲာ်တပ့ၢ်သံး, ပမဲာ်ပ့ၢ်သံးအခီပညီစံးတၢ်န့ၣ် ပမဲာ်ချံဘျီ, ပမဲာ်ချံတထံၣ်တၢ်ဘၣ်န့ၣ် ပှၤတဲလၢပမဲာ်ပ့ၢ်သံး. နာ်က့န့ၣ် ပမ့ၢ်တအိးထီၣ်ဖးကစၢ်ယွၤအကလုၢ်ကထါတဘ့ၣ်အံၤဘၣ်န့ၣ် ပမိၢ်ပပၢ်သ့ၣ်တဖၣ်န့ၣ် တဲဝဲဒၣ်လၢ လီၤဂာ်ဒ်သိးဒီးပမဲာ်ပ့ၢ်သံး, လီၤဂာ်ဒ်သိးဒီးပမဲာ်ဘျီအသိးလီၤ. အဃိဒီး ဒ်သိးဒီးပမဲာ်တပ့ၢ်သံတဂ့ၤ, ပမဲာ်ကအိးထီၣ်သး ပမဲာ်ကကပီၤထီၣ်အဂီၢ်န့ၣ် ပဘၣ်အိးထီၣ်ဖးဝဲဒၣ် ကစၢ်ယွၤအကလုၢ်ကထါ လံာ်စီဆှံန့ၣ်လီၤ. ယတဲဝံၤတဘျီလံ ဖဲပလဲၤလၢ Anglican 13 နံၣ်အတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါန့ၣ် အဝဲ သရၣ်လၢအသိၣ်လိတၢ်တဂၤ ဆှၢတၢ်ဘါတဂၤတဲဝဲဒၣ်, နမ့ၢ်အဲၣ်ဒိးလဲၤလၢတၢ်လီၢ်အဂၤ, နမ့ၢ်အဲၣ်ဒိးလဲၤလၢ Nebraska, နမ့ၢ်အဲၣ်ဒိးလဲၤလၢ Minnesota, နမ့ၢ်အဲၣ်ဒိးလဲၤလၢ California န့ၣ် နလဲၤလၢကါ, နနီၣ်ကါဒီးနလဲၤတုၤ, နလဲၤလၢကဘီယူၤ နဒိးဒီးကဘီယူၤဒီးနလဲၤတုၤ, နလဲၤလၢ လ့ၣ်မ့ၣ်အူ နဒိးဒီးလ့ၣ်မ့ၣ်အူဒီးနလဲၤတုၤ, နလဲၤတုၤသ့လီၤ. ဘၣ်ဆၣ်သနာ်က့ဒီး လၢနကလဲၤဆူမူခိၣ်ဘီမုၢ်န့ၣ် နဒိးထီၣ်ကါ နလဲၤဆူမူခိၣ်ဘီမုၢ် နလဲၤတတုၤဘၣ်, နလဲၤတသ့ဘၣ်. နဒိးထီၣ်ကဘီယူၤ နလဲၤဆူမူခိၣ်ဘီမုၢ် နလဲၤတသ့ဘၣ်. နဒိးထီၣ်လ့ၣ်မ့ၣ်အူ နလဲၤလၢမူခိၣ်ဘီမုၢ်တသ့ဘၣ်. ဒ်သိးဒီးပကလဲၤဆူမူခိၣ်ဘီမုၢ်ကသ့အဂီၢ်န့ၣ် ပဘၣ်လဲၤခီဖျိဝဲဒၣ်မတၤလဲၣ်. ပဘၣ်ခီဖျိဝဲဒၣ် ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မ့ၢ်ကျဲတၢ်မ့ၢ်တၢ်တီဒီးတၢ်မူလၢကဆှၢပှၤဆူတၢ်အုၣ်က့ၤခီၣ်က့ၤတၢ်မုာ်အထူအယိာ်အဂီၢ်န့ၣ်လီၤ. ဒီးပကလဲၤတၢ်လီၢ်တတီၤဂ့ၤတတီၤဂ့ၤန့ၣ်နီၤ ပလိၣ်ဘၣ်ဝဲဒၣ်ပှၤလၢအကဆှၢပှၤ. အဒိန့ၣ် ပကလဲၤလၢ Minnesota န့ၣ်, Minnesota န့ၣ် ပလဲၤတုၤ, နာ်က့ပလဲၤတုၤတၢ်ပှၤဟံၣ်, တၢ်လီၢ်လၢအမံၤဟူသၣ်ဖျါလၢ Minnesota န့ၣ် အဒိကအိၣ်ဝဲဒၣ်လၢအဘ့ၣ် 1000, ကအိၣ်ဝဲဒၣ် mall လၢဟီၣ်ခိၣ်ဒီဘ့ၣ်ညါန့ၣ် mall အဒိၣ်ကတၢၢ်န့ၣ် မ့ၢ်ဒၣ် Minnesota လီၤ. ပလဲၤတုၤနာ်က့ ပတလဲၤတုၤလၢတၢ်လီၢ်လၢအမံၤဟူသၣ်ဖျါသ့ၣ်တဖၣ်ဘၣ်. ဒီးပအဲၣ်ဒိးလဲၤတုၤဝဲဒၣ်လၢ တၢ်လီၢ်လၢအမံၤဟူသၣ်ဖျါသ့ၣ်တဖၣ်န့ၣ် ပအဲၣ်ဒိးဝဲဒၣ်ပှၤလၢအကဆှၢပှၤ, ပှၤလၢအကဆှၢပှၤတဂၤန့ၣ် ကဘၣ်မ့ၢ်ဝဲဒၣ်ပှၤလၢအိၣ်လၢတၢ်လီၢ်ဖဲန့ၣ် ကဘၣ်သ့ၣ်ညါဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်လီၤတံၢ်လီၤဆဲး, ဒီးအဝဲမ့ၢ်ဆှၢနၤ ဒီးနကလဲၤထံၣ်ဘၣ်ဝဲဒၣ် မ်အတၢ်ကုတၢ်လၢ်သ့ၣ်တဖၣ်အိၣ်သူၣ်လီၤအသးဒ်လဲၣ်ဒ်လဲၣ်, ဒီးနကထံၣ်ဘၣ်တၢ်သးခု, နကထံၣ်ဘၣ်တၢ်သးမံ လၢနတၢ်လဲၤ, ဒီးနတၢ်ကွၢ်ကွၢ်ဒီးနတၢ်ထံၣ်သ့ၣ်တဖၣ်အပူၤန့ၣ်လီၤ. လၢကျဲဒ်အံၤအဃိန့ၣ် လၢပသးသမူအတၢ်လဲၤကျဲအပူၤန့ၣ် ပလိၣ်ဘၣ်ဝဲဒၣ် ပှၤလၢအကဆှၢပှၤ, လၢပသးသမူအတၢ်လဲၤကျဲအပူၤန့ၣ် ပှၤလၢအကဆှၢပှၤ ဒ်သိးဒီးပကတုၤလၢတၢ်အုၣ်က့ၤခီၣ်က့ၤတၢ်မူအထူအယိာ်အဂီၢ်န့ၣ် မ့ၢ်ဝဲဒၣ် သးစီဆှံ, ပဘၣ်ပျဲဝဲဒၣ်သးစီဆှံအတၢ်နဲၣ်ကျဲပှၤ, ဒီးသးစီဆှံမ့ၢ်နဲၣ်ပကျဲဒီး ပကလဲၤတုၤဝဲဒၣ်န့ၣ်လီၤဘၣ်န့ၣ်လီၤ. ဒီးဖဲလံာ်ယၤကိာ်အဆၢဒိၣ် 1 အဆၢဖိ 23 ဖဲ ပပလီၢ်ဆ့ၣ်နီၤပာ်ဖျါထီၣ်အမုၢ်ကဘၣ်န့ၣ် ပာ်ဖျါထီၣ်ဝဲဒၣ်လၢလံာ်စီဆှံန့ၣ် ဘၣ်တၢ်ဒိလီၤအလၢမဲာ်ထံကလၤ, လံာ်စီဆှံန့ၣ် ဘၣ်တၢ်ဒိလီၤအလၢမဲာ်ထံကလၤ. ယအဲၣ်ဒိးသံကွၢ်ဝဲဒၣ်ပှၤလၢအဟဲဘါယွၤဖဲကိးဂၤဒဲးန့ၣ် တချုးလၢပဟဲဒံးဘၣ်န့ၣ် ပတကွၢ်လီၤမဲာ်ထံကလၤဘၣ်န့ၣ် အိၣ်တဂၤဂၤ တအိၣ်နီတဂၤဘၣ်နီၤ. တချုးလၢပဟဲဒံးဘၣ်န့ၣ် ပကလုၢ်ထံလုၢ်နိ ပကူထီၣ်ကၤထီၣ်ဘျါဒ့ ပဖှံဒီးပခိၣ် ပဖှူဒီးပမဲာ် ပကွၢ်လီၤမဲာ်ထံကလၤ ပဒိၣ်တၢ်ဂ့ၤလံအဃိန့ၣ် ပဟဲစူၢ်တၢ်ဘါယွၤသရိာ်လီၤမ့ၢ်ဧါ. လၢကျဲဒ်အံၤအဃိန့ၣ် ဒ်သိးဒီး ပကစၢ်ယွၤအကလုၢ်ကထါန့ၣ် ပမ့ၢ်အိးထီၣ်ဖးအီၤန့ၣ် ကဒုးထံၣ်လီၤက့ၤပသး, ကဒုးထံၣ်လီၤက့ၤပသး လၢပကဘှီထီၣ်က့ၤပတၢ်အိၣ်မူ ဒီးပမၤဃံမၤလၤထီၣ်က့ၤပနီၢ်သးအဂီၢ်န့ၣ်လီၤ. ဒ်သိးဒီးပနီၢ်သးကဃံကလၤအဂီၢ်န့ၣ် ပဘၣ်ကွၢ်လီၤမဲာ်ထံကလၤလၢအမ့ၢ်ဒၣ်မနုၤလဲၣ်, မ့ၢ်ဝဲဒၣ် မဲာ်ထံကလၤလၢအမ့ၢ်ဝဲဒၣ် လံာ်စီဆှံလီၤ. ဃုတလးဝါ, နဟဲဘါယွၤနကွၢ်လီၤမဲာ်ထံကလၤဧါ. မဲာ်ထံကလၤလၢယတဲခဲအံၤန့ၣ် မဲာ်ထံကလၤမနုၤလဲၣ်, မဲာ်ထံကလၤလၢအမ့ၢ်ဝဲဒၣ်လံာ်စီဆှံ, မဲာ်ထံကလၤလၢနီၢ်ခိပဘၣ်ကွၢ်, မဲာ်ထံကလၤလၢသူၣ်လၢသးစ့ၢ်ကီးန့ၣ် ပဘၣ်ကွၢ်စ့ၢ်ကီးန့ၣ်လီၤ. ဒီးအ့းဖ့းစူးအဆၢဒိၣ် 5 အဆၢဖိ 26 န့ၣ်တဲဝဲဒၣ် လံာ်စီဆှံဘၣ်တၢ်ဒိလီၤအလၢထံ လံာ်စီဆှံဘၣ်တၢ်ဒိလီၤလၢထံ ဒ်သိးဒီး ပနီၢ်ခိန့ၣ် မ့ၢ်ဘၣ်အၢဘၣ်သီ, ပနီၢ်ခိမ့ၢ်ဘၣ်အၢလၢပကပၢၤန့ၣ် ပလုၢ်ထံ ပထိၣ်ပသးလၢဆးပၠး, ဒီး ပသ့စီပသးလၢထံ, အဃိန့ၣ် ပနီၢ်ခိန့ၣ် ကဆဲးကစီး, ပနီၢ်ခိမ့ၢ်အိၣ်ကဆဲးကစီးဒီး ပသးစ့ၢ်ကီးန့ၣ် ကကဆဲးကစီး, ဒီးပအိၣ်ဆူၣ်အိၣ်ချ့ဝဲဒၣ်န့ၣ်လီၤ. ဒ်န့ၣ်အသိးလၢပသူၣ်ပသးပူၤန့ၣ်, ဒ်န့ၣ်အသိးဖဲပသူၣ်ပသးခံးဝဲဒီးအိၣ်ပှဲၤဒီးတၢ်အၢတၢ်သီ, တၢ်ဆိကမိၣ်ဆိကမးလၢအတဂ့ၤတဝါသ့ၣ်တဖၣ်န့ၣ်, ပမ့ၢ်ဖးကစၢ်ယွၤအကလုၢ်ကထါန့ၣ်, ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ကသ့ကဆှီကွံာ်ပသူၣ်အၢသးသီသ့ၣ်တဖၣ်ဒီး ကကဆှီထီၣ်က့ၤလၢယွၤအကလုၢ်ကထါသ့ဝဲဒၣ်န့ၣ်လီၤ. ဒ်သိးဒီး ပသူၣ်ပသး ကကဆဲးကစီးအဂီၢ်န့ၣ် ပဘၣ်သ့စီပသူၣ်ပသးလၢ ကစၢ်ယွၤအကလုၢ်ကထါန့ၣ်လီၤ. ဒီးဖဲထါစံးထီၣ်ပတြၢၤအယုၢ် 119 အဆၢဖိ 103 န့ၣ် တဲဝဲဒၣ်, လၢယလံာ်ကွၢ်တၢ်န့ၣ် နကလုၢ်ကထါဆၢဆံးဒိၣ်လဲၣ်, ဆၢန့ၣ်ကနဲစီလၢယကိာ်ပူၤတက့ၢ်လီၤ. ပှၤကွဲးထါအနီၢ်ကစၢ်ဒၣ်ဝဲ, အဝဲ လံာ်ကွၢ်ဝဲဒၣ်ကစၢ်ယွၤအကလုၢ်ကထါန့ၣ် ဆၢန့ၢ်ဒံးကနဲစီဒံး, ဆၢန့ၢ်ဒံးကနဲစီဒံး, ဒီး ကစၢ်ယွၤအကလုၢ်ကထါမ့ၢ်တၢ်အီၣ်လၢအဝံၣ်, ဒီးဖဲထါစံးထီၣ်ပတြၢၤအယုၢ် 119 အဆၢဖိ 105 န့ၣ် တဲဝဲဒၣ်, နကလုၢ်ကထါန့ၣ် မ့မ့ၢ်အူဒၢတဖျၢၣ်လၢယခီၣ်အဂီၢ်ဒီး တၢ်ကပီၤတဖျၢၣ်လၢယကျဲအဂီၢ်လီၤ. ပှၤကွဲးထါတဂၤအံၤန့ၣ်, ပှၤကွဲးတၢ်တဂၤတဲဝဲဒၣ်, တၢ်လၢကနဲစီန့ၣ်နီၤ အိၣ်ဒီးအခးအိၣ်စ့ၢ်ကီးဝဲဒၣ်, ကနဲစီဒ်ပတထံၣ်လၢအခးနီတဘျီဘၣ် နာ်က့န့ၣ် ပှၤကွဲးတၢ်န့ၣ် တဲဝဲဒၣ်ကနဲစီန့ၣ် အိၣ်ဝဲဒၣ်ဒီးအခးစ့ၢ်ကီးလီၤ. ကနဲစီအခးန့ၣ် တဲဝဲဒၣ် မ့ၢ်လၢကသံၣ်ကသီအဂီၢ်စ့ၢ်ကီး, မ့ၢ်လၢကသံၣ်ကသီအဂီၢ်စ့ၢ်ကီးလီၤ. ကစၢ်ယွၤအကလုၢ်ကထါန့ၣ် ဂ့ၤန့ၢ်ကနဲစီအဃိဒီး တဘျီဘျီန့ၣ် ကစၢ်ယွၤအကလုၢ်ကထါန့ၣ် ကခးဝဲဒၣ်လၢပဂီၢ်စ့ၢ်ကီး, ဒ်သိးဒီးကမၤမုာ်ပှၤ, ဒ်သိးဒီးပကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ်လီၤ. အဒိဒ်ပစံးတၢ်အသိး တၢ်ကတိၤကဘျံးကဘျၣ်သ့ၣ်တဖၣ်, တၢ်ကတိၤကလီၢ်ကလးသ့ၣ်တဖၣ်, တၢ်ကတိၤလၢအခီပညီတအိၣ်သ့ၣ်တဖၣ်န့ၣ် လၢအခီၣ်ထံးန့ၣ် ဘၣ်သ့ၣ်သ့ၣ်န့ၣ် တုၤဖဲလၢပလံာ်ကွၢ်ကစၢ်ယွၤအကလုၢ်ကထါဒံးဘၣ်န့ၣ် ပကအဲၣ်ဝဲဒၣ်တၢ်ကတိၤကဘျံးကဘျၣ်သ့ၣ်တဖၣ်, ပကအဲၣ်ဝဲဒၣ်တၢ်ကတိၤကလီၢ်ကလးသ့ၣ်တဖၣ်, ဘၣ်ဆၣ်သနာ်က့ဒီး တုၤမ့ၢ်ပလံာ်ကွၢ်ဝဲဒၣ် ကစၢ်ယွၤအကလုၢ်ကထါ အထူးအစီန့ၣ် ပကသးဟ့ကွံာ် ပကသးဟ့ကွံာ်ဝဲဒၣ် ကယဲၢ်တၢ်ကတိၤကဘျံးကဘျၣ်သ့ၣ်တဖၣ်, ကယဲၢ်တၢ်ကတိၤကလီၢ်ကလးသ့ၣ်တဖၣ်န့ၣ်လီၤ. ဒီးပှၤလၢတၢ်သးဝံၣ်အသးဒီးတၢ်သူအသးလၢယွၤအတၢ်မ့ၢ်တၢ်တီန့ၣ် ဘၣ်ဆိၣ်ဂ့ၤဝဲလီၤ. အကဒုးအဝဲသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဒီးတၢ်လၢအမိၣ်န့ၢ်သးလီဝဲဒၣ်န့ၣ်လီၤ. အဒိန့ၣ် ပမ့ၢ်လဲၤလၢတၢ်ဂီၤမူအလီၢ်, ပမ့ၢ်လဲၤလၢတၢ်သူၣ်ဖှံသးညီအလီၢ်န့ၣ် တၢ်လီၢ်သ့ၣ်တဖၣ်န့ၣ် ကဟ့ၣ်ပှၤတၢ်သးခုတစိၢ်တလီၢ်, ကဟ့ၣ်ပှၤတၢ်သးခုတစိၢ်တလီၢ်, ဘၣ်ဆၣ်သနာ်က့ဒီးတုၤလၢအကတၢၢ်န့ၣ် ကဟဲစိာ်န့ၢ်ပှၤတၢ်သူၣ်အုးသးအုး, တၢ်သူၣ်ဟးဂီၤသးဟးဂီၤသ့ဝဲဒၣ်န့ၣ်လီၤ. ဒီးပသ့ၣ်ညါလၢကစၢ်ယွၤအကလုၢ်ကထါန့ၣ် မ့ၢ်တၢ်ကပီၤတခါလၢအလ့ကပီၤဝဲဒၣ်ပကျဲ, ပှၤလၢအလဲၤလၢကျဲအအၢသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါန့ၣ် ကလ့ကပီၤအဝဲသ့ၣ်အကျဲ, ဒီးအဝဲသ့ၣ်တလဲၤလၢတၢ်မုာ်တၢ်ပၢၤအလီၢ်လၢၤဘၣ်, အဝဲသ့ၣ်တလဲၤလၢတၢ်ကျိာ်တၢ်စ့အလီၢ်လၢၤဘၣ်, အဝဲသ့ၣ်တလဲၤလၢတၢ်ဟုၣ်တၢ်ပျၢ် တမျိးတမျၢ် တၢ်ကူၣ်ထီၣ်လီထီၣ်အလီၢ်အကျဲလၢၤဘၣ်. ကယဲၢ်ကျဲလၢအဂ့ၤအတဂ့ၤသ့ၣ်တဖၣ်ခဲလၢာ်ခဲဆ့န့ၣ် ကစၢ်ယွၤအကလုၢ်ကထါ ကလ့ကပီၤအဝဲသ့ၣ်အကျဲန့ၣ်လီၤ. ဖဲ မးသဲအဆၢဒိၣ် 24 အဆၢဖိ 35 ဟါန့ၣ် တဲဝဲဒၣ်, မူခိၣ်ဒီးဟီၣ်ခိၣ်ကဒံကွံာ်ဒံဖီၣ်ဝဲ, မ့မ့ၢ်ယကလုၢ်ကထါအံၤ တဒံကွံာ်ဒံဖီၣ်ဘၣ်. အဝဲန့ၣ် ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢတၢ်ပှဲၤလီၤ. ပှၤစဲအ့ၣ်ဖိသ့ၣ်တဖၣ်န့ၣ် အဝဲသ့ၣ်တဘျီဘျီန့ၣ် ထီဒါဝဲဒၣ်ကစၢ်ယွၤအကလုၢ်ကထါ, ဘၣ်ဆၣ်သနာ်က့ဒီး ဆၢကတီၢ်ခဲအံၤန့ၣ် ပှၤသ့စဲအ့ၣ်ဖိသ့ၣ်တဖၣ်န့ၣ် အဝဲသ့ၣ်တထီဒါလၢကစၢ်ယွၤအကလုၢ်ကထါဘၣ်. အဝဲသ့ၣ်တူၢ်လိာ်ဝဲဒၣ် ကစၢ်ယွၤအကလုၢ်ကထါဂ့ၤဂ့ၤဘၣ်ဘၣ်န့ၣ်လီၤ. လံာ်စီဆှံမ့ၢ်ယွၤအကလုၢ်ကထါအဃိန့ၣ် ပှၤမၤဟးဂီၤလၢကျဲအါမံၤအါမံၤ ဘၣ်ဆၣ်သနာ်က့ဒီး လံာ်စီဆှံတဘ့ၣ်အံၤန့ၣ် တဟးဂီၤဘၣ်, တဟးမၢ်ဘၣ်, လံာ်စီဆှံအါထီၣ်ဒၣ်ပှီၤပှီၤ တုၤလၢဆၢကတီၢ်ခဲအံၤန့ၣ်လီၤ. လၢယအိၣ်န့ၣ် လံာ်စီဆှံအိၣ်ဒံးခံဖးဒံး, ခံဖးဒံး, ပှၤလၢအဲၣ်ဒိးလံာ်စီဆှံက့ၤသးဝံၤန့ၣ် ဃ့လံအိၣ်သ့လီၤ. လံာ်စီဆှံတၢ်မၤဟးဂူာ်ဟးဂီၤ တၢ်ပူအီၤလၢဟ့ၣ်တလၢအစိၤန့ၣ် တၢ်ကဘဲးအူအီၤ တၢ်ပ့ၢ်လီၤအစုပီဒဲးဖိလၢထံကျါ တၢ်မၤဟးဂီၤလၢကျဲအဘိဘိဘၣ်ဆၣ်သနာ်က့ဒီး လံာ်စီဆှံန့ၣ်မ့ၢ်ကစၢ်ယွၤအကလုၢ်ကထါအဃိန့ၣ် တၢ်မၤဟးဂီၤအီၤတသ့ဘၣ်န့ၣ်လီၤ. ဒီးလံာ်စီဆှံန့ၣ်မ့ၢ်တၢ်လၢအလီၢ်လၤတဘ့ၣ်န့ၣ်လီၤ. ပှၤကူၣ်ဘၣ်ကူၣ်သ့ John Webster တဲဝဲဒၣ်, မ့တမ့ၢ်လၢကစၢ်ယွၤအက့ၤကထါလံာ်စီဆှံန့ၣ် တၢ်ကပၢဟီၣ်ခိၣ်တီတီလိၤလိၤန့ၣ် တမ့ၢ်တၢ်လၢအညီဘၣ်. ပကပၢထံပၢကီၢ် ပၢထံအီၣ်ကီၢ်န့ၣ် ပကဘၣ်ပၢတၢ်ဒ်လံာ်စီဆှံကစၢ်ယွၤအကလုၢ်ကထါတဲဝဲအသိး, ဒီးပမ့ၢ်ပၢတၢ်ဒ်ကစၢ်ယွၤအကလုၢ်ကထါလံာ်စီဆှံတဲဝဲအသိးဒီး ဟီၣ်ခိၣ်ဒီတဘ့ၣ်န့ၣ် ကပှဲၤဒီးတၢ်မုာ်တၢ်ခုၣ်. ပနၢ်ဟူဘၣ်ခဲအံၤခဲလၢ နီၢ်သးမုၣ် Elizabeth ဖဲအဝဲပၢတၢ်အဆၢကတီၢ်အခါန့ၣ် အထံအကီၢ်န့ၣ် တၢ်မုာ်တၢ်ခုၣ် တၢ်အ့ၣ်လိာ်ဆိးက့လိာ်တအိၣ်ဘၣ်, တၢ်ဟုၣ်တၢ်ဘျၣ်တလိၤတမျၢ်တအိၣ်ဘၣ်, တၢ်ဒုးတၢ်ယၤတအိၣ်ဘၣ်. ဒီးဖဲန့ၣ်ပှၤလဲၤသံကွၢ်ဝဲဒၣ်လၢ နပၢထံပၢကီၢ်ထံကီၢ်မုာ်ဟီၣ်ခိၣ်မုာ်ဒ်အံၤန့ၣ် လၢမနုၤအဃိလဲၣ်. အဝဲဟံးထီၣ်ဝဲဒၣ်လံာ်စီဆှံဒီး အဝဲတဲဝဲဒၣ် ယပၢတၢ်ဒ်လံာ်စီဆှံတဘ့ၣ်တဲဝဲအသိးန့ၣ်လီၤ. အဃိဒီး ဒ်သိးဒီး ပတဂၤဘၣ်တဂၤ လၢပသူၣ်ကံၢ်သးလဲပူၤမ့ၢ်ဂ့ၤ, လၢပဟံၣ်ပူၤဃီပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပပှၤကလုာ်အကျါမ့ၢ်ဂ့ၤ, လၢတၢ်ကရၢကရိအပူၤမ့ၢ်ဂ့ၤ, ဒ်သိးဒီး တၢ်ကမုာ်ကခုၣ် တၢ်ဘၣ်ဘျိးဘၣ်ဒါကအိၣ်ဝဲကသ့အဂီၢ်န့ၣ် ပဘၣ်ပၢ ပဘၣ်လဲၤတၢ်ဒ်လံာ်စီဆှံ ကစၢ်ယွၤအကလုၢ်ကထါတဲဝဲဒၣ်အသိးန့ၣ်လီၤ. ဒီး Abraham Lincoln စံးဝဲဒၣ်, ယနာ်လၢလံာ်စီဆှံမ့ၢ်ယွၤအတၢ်ဟ့ၣ်အဂ့ၤကတၢၢ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. တၢ်အုၣ်က့ၤခီၣ်က့ၤအကစၢ်န့ၣ် ဘၣ်တၢ်ဒုးသ့ၣ်ညါပှၤခီဖျိလံာ်စီဆှံတဘ့ၣ်အံၤန့ၣ်လီၤ. တၢ်အုၣ်က့ၤခီၣ်က့ၤအကစၢ်န့ၣ် ဘၣ်တၢ်ဒုးသ့ၣ်ညါပှၤခီဖျိလၢလံာ်စီဆှံတဘ့ၣ်အံၤန့ၣ်လီၤ. ဒီးလံာ်စီဆှံတဘ့ၣ်အံၤန့ၣ် ဒ်ပသ့ၣ်ညါဘၣ်အသိးန့ၣ် လံာ်စီဆှံတဘ့ၣ်န့ၣ် အိၣ်ဝဲဒၣ်ခံကတၢၢ်, အသီတကတၢၢ်န့ၣ် အိၣ်ဝဲဒၣ် 22 ဘ့ၣ်, အလီၢ်လံၤတကတၢၢ်န့ၣ် အိၣ်ဝဲဒၣ် 32 ဘ့ၣ်, ခဲလၢာ်ခဲဆ့န့ၣ် အိၣ်ဝဲဒၣ် 66 ဘ့ၣ်, ဒီးပှၤကွဲးတၢ်န့ၣ် အဂၤ 40 နီၤ. ယမ့ၢ်သံကွၢ်ပှၤဖိသၣ် ယထံၣ်နီတဂၤလၢၤဘၣ်န့ၣ် ပှၤဖိသၣ်ဒ်ကသ့ၣ်ညါဝဲနီၤ, ပှၤကွဲးတၢ်အဂၤ 40, ဒီးပှၤကွဲးတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်စီၤပၤဝံ ပှၤကူၣ်ဘၣ်ကူၣ်သ့ ပှၤမၤညၣ် ပှၤဃ့သၢကန့ၢ်သရၣ် ပှၤကွၢ်သိဒီးပှၤလံာ်စိမိၤလီၤသ့ၣ်တဖၣ်န့ၣ်လီၤ. ဒီးလံာ်စီဆှံဒီတဘ့ၣ်ညါအံၤန့ၣ် အလံာ်မဲာ်ဖျိးအိၣ်ဝဲဒၣ်ဆံးအါလဲၣ်, မတၤလၢသ့ၣ်ညါလံာ်လၢစီဆှံ အလံာ်မဲာ်ဖျိးအိၣ်ဆံးအါလဲၣ်, အိၣ်ဝဲဒၣ် သၢကကွဲၢ်ဃၣ်ဃၣ်န့ၣ်လီၤ. ဒီးလံာ်စီဆှံတဆံအံၤန့ၣ် လံာ်စီဆှံဒီတဘ့ၣ်ညါန့ၣ် အဆၢဖိအိၣ်ဝဲဒၣ်ဆံးအါလဲၣ်, အဆၢဖိအိၣ်ဝဲဒၣ် 31,000, အဆၢဒိၣ်အိၣ်ဝဲဒၣ် 1189 ဆၢဒိၣ်, အိၣ်ဝဲဒၣ် 1189 ဆၢဒိၣ်, နမ့ၢ်ဖးအီၤန့ၣ် ကယံာ်ဝဲဒၣ် 71 နၣ်ရံၣ်, နဖးတကျ့ဘၣ်တဃၢဘၣ်န့ၣ် ကယံာ်ဝဲဒၣ် 71 နၣ်ရံၣ်, ဒီးနမ့ၢ်ဖးအီၤ တနံၤယဲၢ်ဆၢဒိၣ်န့ၣ် တနံၤန့ၣ် ကဖျိဝဲဒၣ်သဝီဂ့ၤလီၤပာ်န့ၣ်လီၤ. ခဲအံၤယအဲၣ်ဒိးသံကွၢ်ဝဲဒၣ် ပှၤလၢတနံၤအံၤလီၤ, တမ့ၢ်လၢမူခိၣ်နံၤဘၣ်, တနံၤအံၤပှၤလၢအဖးဖျိလံာ်စီဆှံန့ၣ် မတၤလဲၣ်န့ၣ် ယိၤဒၣ်စု တဖးဖျိလံာ်စီဆှံလဲၣ်. စးထီၣ်လၢမူခိၣ်နံၤလါ August ဒီးတုၤလၢခဲအံၤလါ August န့ၣ် ပှၤလၢအဖးဖျိလံာ်စီဆှံန့ၣ် မတၤလဲၣ် ယိၤဒၣ်စု, မူခိၣ်နံၤန့ၣ် ပှၤဖးဖျိခံဂၤသၢဂၤညါ မတၤယိၤဒၣ်စုအနၢၤဧါ, တမ့ၢ်ဘၣ်. ယကတဲာ်ကတီၤဝဲဒၣ် န့ၣ်ဒၢ လၢပှၤဖးဖျိလံာ်စီဆှံအဂီၢ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ပှၤဖးဖျိလံာ်စီဆှံနီတဂၤဘၣ်. ယကတဲာ်ကတီၤစ့ၢ်ကီးစ့ၢ်ကီး, ကဲ လံာ်စီဆှံအတၢ်ကွၢ်စိ, တၢ်မုၢ်ကၢန့ၣ် ပသရၣ်မုၣ်တဲလံ, လံာ်စီဆှံအတၢ်ကွၢ်စိတၢန့ၣ် ပှၤဟီၣ်ခိၣ်ဖိကသ့ၣ်ညါလၢ ကစၢ်ယွၤတ့လီၤတၢ်ခဲလၢာ်လၢဆၢကၤခဲလၢာ်, ပဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်, ပစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ်, ပနာ်လၢ ကစၢ်ယွၤန့ၣ် မ့ၢ်ကစၢ်လၢအတ့လီၤတၢ်, မုၢ်တနံၤန့ၣ် ကစၢ်ယွၤတ့လီၤ မနုၤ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 , ကစၢ်ယွၤန့ၣ် တၢ်ခဲလၢာ်ခဲဆ့ကစၢ်ယွၤ, မူခိၣ်ဟီၣ်ခိၣ်ကစၢၢ်ကလိ တၢ်ခဲလၢာ်ခဲဆ့ကစၢ်ယွၤ, မ့ၢ်တၢ်ဘၣ်တ့အကစၢ်, တၢ်ပၢတၢ်ဆၢခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ဟဲခီဖျိလၢကစၢ်ယွၤန့ၣ်လီၤ. ဒီးတၢ်ခံမံၤတမံၤန့ၣ် ဒုးနဲၣ်ပှၤဟီၣ်ခိၣ်ဖိလၢကျဲတၢ်မ့ၢ်တၢ်တီဒီးတၢ်မူ, အဝဲန့ၣ်ပသ့ၣ်ညါကိးဂၤဒဲးလီၤ. ကစၢ်ယ့ၣ်ၡူးခရံာ် မ့ၢ်ကျဲတၢ်မ့ၢ်တၢ်တီဒီးတၢ်မူ, ဒီးသၢန့ၣ် ဒုးသ့ၣ်ညါပှၤကိးဂၤဒဲးလၢတၢ်ဒဲးဘး, တၢ်ဒဲးဘးအိၣ်လီၤ. ပဝဲဒၣ်ပှၤကိးဂၤဒဲးန့ၣ် ပတစီတဆှံနီတဂၤဘၣ်. ဒီးကစၢ်ယ့ၣ်ၡူးခရံာ်စ့ၢ်ကီးန့ၣ် ပှၤတဲအီၤလၢ အမ့ၢ်ပှၤသးပှၢ်ဆံတအိၣ်ဘၣ်ထဲပၢ်တဂၤလီၤ. အဃိန့ၣ် ပဝဲဒၣ်ကိးဂၤဒဲးန့ၣ် ပဘၣ်သ့ၣ်ညါလီၤပသးလၢ ပအိၣ်ဒီးတၢ်ဒဲးဘး, ဒီးလွံၢ်မံၤတမံၤန့ၣ် လံာ်စီဆှံ နမ့ၢ်ဖးအီၤဘၣ်ဆၢဘၣ်ကတီၢ်ဒီး လၢတၢ်အိၣ်မူအတီၤကထီထီၣ်လၢနီၢ်ခိနီၢ်သးကျါ, နမ့ၢ်ဖးလၢဂီၤ လၢဂီၤတဘျီ လၢဟါတဘျီ, မ့မ့ၢ်ဘၣ်ဒၣ်လၢဂီၤတဘျီ မ့မ့ၢ်ဘၣ်ဒၣ်လၢဟါတဘျီဒီး မ့ၢ်ဖးဘၣ်စၢၤဘၣ်ကတီၢ်ဒီး နတၢ်အိၣ်မူန့ၣ် ကဒိၣ်ထီၣ်ထီထီၣ်လၢနီၢ်ခိနီၢ်သးလီၤ. မၤကွၢ်ကွၢ်ဒီးနီၤ, မၤကွၢ်ကွၢ် ဘုတလးဝဲမၤကွၢ်ကွၢ်ဧါ. ခံန့ၣ် တဲဒၣ် နအဂံၢ်အဘါကဆူၣ်ထီၣ်, နတၢ်အဂံၢ်ဘါကဆူၣ် နတၢ်အိၣ်မူန့ၣ်ကဆီတလဲအသး, ဒီးနတၢ်လဲၤကျဲကကပီၤထီၣ်ဝဲဒၣ်, နတၢ်လဲၤကျဲသ့ၣ်တဖၣ်န့ၣ် တခံဘၣ် ကကပီၤဝဲဒၣ် ဒီးနကဒိၣ်ထီၣ်ထီထီၣ်ဘီၣ်ထီၣ်ညီထီၣ် ကဲထီၣ်ပှၤမၤနၢၤတၢ်အိၣ်ဖှိၣ်အိၣ်ဖီၣ် အိၣ်ပှဲၤဒီးတၢ်စံၣ်ညီၣ်လၢနီၢ်ခိနီၢ်သးန့ၣ်လီၤ. အဝဲန့ၣ် မ့ၢ်ဝဲဒၣ်လံာ်စီဆှံ နဖးအီၤဘၣ်စၢၤဘၣ်ကတီၢ်န့ၣ် နတၢ်အိၣ်မူသ့ၣ်တဖၣ်ခဲလၢာ်ခဲဆ့န့ၣ် နကမ့ၢ်ပှၤလၢအမၤနၢၤတၢ်လီၤ. ဒီးပှၤဖးဒိၣ်တဖၣ်အုၣ်သးလၢလံာ်စီဆှံန့ၣ် အိၣ်ဝဲဒၣ်သၢဂၤ, တၢတခါန့ၣ် သုးခိၣ်ကျၢၢ်မိၤၡံတၢ် ဖဲအဝဲလၢာ်တုၤတၢ်ကိးဘျီဒဲးန့ၣ် တၢ်လၢအတသးပ့ၤနီၣ်စၢၤဝဲန့ၣ် မ့ၢ်ဒၣ်လံာ်စီဆှံလီၤ. အဝဲလၢတၢ်ဒုးတၢ်ယၤတဘျီဂ့ၤတဘျီဂ့ၤအပူၤန့ၣ် လၢညါန့ၣ် ပှၤသုးဖိသ့ၣ်တဖၣ်န့ၣ် ဒီးတချုးလၢအဝဲသ့ၣ်လၢာ်တုၤတၢ်ဒုးဘၣ်န့ၣ် အဝဲသ့ၣ်အိၣ်ဒၣ်သုးအသရၣ်, သုးအသရၣ်သ့ၣ်တဖၣ် သိၣ်လိအဝဲသ့ၣ် ဒုးနၢ်ပၢၢ်အဝဲသ့ၣ် ဘါထုကဖၣ်တၢ်လၢအဝဲသ့ၣ်အဂီၢ် ဒီးတၢ်လၢအစိာ်ဝဲန့ၣ် တမ့ၢ် အဆၢကတီၢ်ခဲအံၤ ပှၤသူဝဲဒၣ် အဆီၣ်အလွဲဧါ တၢ်ကရၢ ပှၤခးခိၣ်ဘၣ် ပှၤခးသ့ဘၣ် ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ်စိာ်ဝဲဒၣ် လံာ်စီဆှံ တန့ၢ်ဝဲဒၣ်လၢအပံထၢ တန့ၢ်ဝဲဒၣ်လၢအထၢၣ်ပူၤ ဒီးလံာ်စီဆှံသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်ဒီသဒၢလၢအဂီၢ် အဃိဒီးသုးခိၣ်ကျၢၢ်တဂၤန့ၣ် အဝဲတဲဒၣ် ဖဲအဝဲလၢာ်တုၤတၢ်ကိးဘျီဒဲးန့ၣ် တၢ်လၢတသးပ့ၤနီၣ်ဝဲဒၣ်န့ၣ် မ့ၢ်ဒၣ်လံာ်စီဆှံန့ၣ်လီၤ. ဒီးပှၤကွဲးလံာ်ခံဂၤတဂၤန့ၣ် တဲဝဲဒၣ် အမံၤမ့ၢ်ဝဲဒၣ်လၢ Walter Scott, အဝဲတချုးအသံတဂၤန့ၣ် တဲဝဲဒၣ် အဝဲကိးဝဲဒၣ်ဖိခွါဝဲၢ်ဖိစွါအိၣ်, ဒီးအဝဲဟ့ၣ်ဝဲဒၣ်လံာ် 100 လံာ်တဘ့ၣ်တက့ၢ်. ဒီးအဝဲအပၢ်ဟါန့ၣ်မ့ၢ်ဝဲဒၣ်ပှၤကွဲးလံာ်အဃိဒီး အဖိခွါတဲအီၤ ယဘၣ်ဟ့ၣ်နၤလံာ်ဖဲလဲၣ်တဘ့ၣ်လဲၣ်. အဝဲတဲဝဲဒၣ် ဟ့ၣ်ယၤလံာ်စီဆှံ တဘ့ၣ်လၢအမ့ၢ်လံာ်စီဆှံန့ၣ်တက့ၢ်. ဒီးပှၤလၢကသံတဂၤဒၣ်လဲာ် အဆၢကတီၢ်န့ၣ် တၢ်လၢအတသးပ့ၤနီၣ်ဝဲဒၣ်န့ၣ် မ့ၢ်ဒၣ်လံာ်စီဆှံလီၤ. ဒီးလံာ်စီဆှံ စိာ်ခီဖျိပတၢ်အိၣ်မူဖဲ တၢ်ကိၢ်တၢ်ဂီၤ တၢ်သံကဒုကစၢၢ်ကစၢၢ်အဆၢကတီၢ်ဒၣ်လဲာ်န့ၣ်လီၤ. ဒီးသရၣ်အဂၤတဂၤတဲဝဲဒၣ် တၢ်ဖးလံာ်စီဆှံပှဲၤထီၣ်အဝီ 100 ဝံၤအလီၢ်ခံ အဝဲတဲဝဲဒၣ်ဒ်အံၤ, ယဖးလံာ်စီဆှံအဝီ 100 ဝံၤ ယဖးမုာ်သးဘၣ်ယၤဒိၣ်န့ၣ် ယဖးလၢညါအခီၣ်ထံးတဝီတဘ့ၣ်လီၤ. အခီပညီန့ၣ် အဝဲဖးလံာ်စီဆှံဒ်အါဒ်မုာ်ဘၣ်အီၤ, ဖးဝံၤဖးက့ၤ ဖးဝံၤဖးက့ၤ ဖးထီဘိတဘိယူၢ်ဃီန့ၣ်လီၤ. ဒီးသရၣ် D. L. Moody ဟါန့ၣ် အဝဲတဲဒၣ် တၢ်ပာ်ဒိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤ မ့ၢ်တၢ်လၢအဘျုးအဖှိၣ်အိၣ်ဒိၣ်န့ၢ်ဒံးတၢ်ခဲလၢာ်တသ့လီၤ. ဒီးတၢ်လၢမံၤတမံၤအကတၢၢ်တမံၤန့ၣ် ဟီၣ်ခိၣ်ဒီဘ့ၣ်လၢအဘၣ်တၢ်ပၢဆှၢအီၤအံၤ မ့ၢ်တပာ်ဃုာ်ဒီးယွၤဒီးလံာ်စီဆှံန့ၣ် တသ့ဝဲဘၣ်. ဟီၣ်ခိၣ်ဒီဘ့ၣ်လၢအဘၣ်တၢ်ပၢဆှၢအီၤအံၤန့ၣ် မ့ၢ်တပာ်ဃုာ်ဒီးယွၤဒီးလံာ်စီဆှံဘၣ်န့ၣ် တသ့ဘၣ်န့ၣ်လီၤ. ပဝဲသ့ၣ်တဖၣ် ကိးဂၤဒဲး ပကမ့ၢ်ပှၤသ့ၣ်တဖၣ်လၢ ပဖးကစၢ်ယွၤအကလုၢ်ကထါ လၢအမ့ၢ်လံာ်စီဆှံလၢအလီၢ်လၤ လၢအိၣ်ဒီးအစိကမီၤ အဂီၢ်တသ့နီတဘျီဘၣ်. စ့ၢ်ကီးဆူတၢ်အုၣ်က့ၤခီၣ်က့ၤတဘ့ၣ်အံၤ ပကဟံးထီၣ်ဖးအီၤ ပကစိာ်မူစိာ်ဂဲၤလၢပတၢ်အိၣ်မူပူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဆိၣ်ဂ့ၤက့ၤပဝဲဒၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ယကတဲာ်ကတီၤဖိခွါလၢပှၤဂီၢ်န့ၣ် ပတမ့ၢ်ဘၣ်နီတဂၤဘၣ်, ပတယိးဒီးစ့နီတဂၤဘၣ်.